ကဲ ဟါလၢအဂ့ၤနီၤ ဒီပုၢ်ဒီဝဲၢ်ကိးဂၤဒဲးနီၤ, တဟါညါအံၤ အဲၣ်ဒိးဟဲလီၤတဲပၠးဒီပုၢ်ဒီဝဲၢ်တၢ်ကစီၣ်ဖုၣ်ကိာ်ဖိတခါနီၤ. တၢ်ကဲထီၣ်သးတခါအံၤန့ၣ်နီၤ အဝဲတၢ်ဂ့ၢ်ခိၣ်တီန့ၣ်မ့ၢ်ဒၣ်ကျိချံတဖျၢၣ်နီၤ, ကျိချံတဖျၢၣ်န့ၣ်နီၤ, အဝဲဘၣ်ဝဲဒၣ်ပယီၤပၢၤကီၢ် အဝဲ ဗိုလ်မှူးတဂၤ, ဒီးဘၣ်ဝဲဒၣ်ဒီးပယီၤပၢၤကီၢ် ဗိုလ်မှူးခံဂၤတဂၤစ့ၢ်ကီး ဘၣ်စ့ၢ်ကီးဝဲဒၣ်န့ၣ်လီၤနီၤ, ဒီးသံဝဲဒၣ်တဂၤ ဘၣ်ဒိဝဲတဂၤနီၤ. အဃိသတးန့ၣ် လၢကျိချံတဖျၢၣ်အံၤအဃိန့ၣ် တၢ်ဂ့ၢ်န့ၣ် ဟဲကဲထီၣ်သးဒ်လဲၣ်န့ၣ် ဒီပုၢ်ဝဲၢ်ပကလဲၤဒိကနၣ်သကိးနီၤ. ဒီးတၢ်တခါအံၤန့ၣ် ယဖးဝဲလီၤဒုဒီး ယထံၣ်ဝဲဒၣ် ပှၤ share ဝဲလၢကထိတဖၣ်ကထိနီၤ, ဒီးမ့ၢ်ဝဲဒၣ်တၢ်တခါအံၤအီၤဒုန့ၣ် လီၤဝဲဒၣ်လီၤပတဲလဲၣ်လဲၣ်, လီၤထုးန့ၢ်သးတခါနီၤ, တၢ်ကစီၣ်တခါအံၤ တၢ်ဂ့ၢ်တၢ်ကျိၤန့ၣ်အီၤဒုန့ၣ် ယကတဲပၠးဝဲဒီပုၢ်ဒီဝဲၢ်နီၤ, စးထီၣ်သးတၢ်ဂ့ၢ်တၢ်ကျိၤဒီးကဲထီၣ်သးဒ်လဲၣ်နီၤ. ဒီးတၢ်ဂ့ၢ်တၢ်ကျိၤလၢဟဲကဲထီၣ်သးအံၤန့ၣ် အဝဲကဲထီၣ်ဝဲဒၣ်သးလၢ ဘံလ့ အဝဲဝ့ၢ်နီၤ, ဝ့ၢ်ဘံလ့ လၢသုးက့တၢဟီၣ်ကဝီၤတၢ်ပၢတကပၤ လၢပသ့ၣ်ညါဘၣ်ဝဲဒၣ်သုးရ့ၣ်သၢ ပၢဆှၢဝဲဟီၣ်ကဝီၤဖဲသုးက့တၢဟီၣ်ကဝီၤဖဲန့ၣ် ပသ့ၣ်ညါဝဲဒၣ်ဝဲလၢဘံလ့ဝ့ၢ်န့ၣ်နီၤ, ပသ့ၣ်ညါဝဲဒၣ်လၢပၢၤကီၢ်ရူၢ်အိၣ်ဖဲန့ၣ်တဖျၢၣ်, ပၢၤကီၢ်ရူၢ်အိၣ်ဖဲန့ၣ်တဖျၢၣ်န့ၣ်နီၤ ကဘၣ်ဝဲဒၣ်ဖဲအသီ 20 အနံၤ, ဖဲန့ၣ်ဒီးကဘၣ်ဖဲမုၢ်ဃ့ၢ်လီၤဆၢကတီၢ်ဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ ပယီၤပၢၤကီၢ်သုးခိၣ်တဂၤလၢအမံၤမ့ၢ်ဝဲဒၣ်လၢ ကၠီကၠီထိနီၤ, ဒီးအပျဲၢ်ခံဂၤနီၤ, အပျဲၢ်တဂၤန့ၣ်မံၤဝဲလၢ သုးရ့ၣ်လ့နီၤ, မံၤလၢသုးရ့ၣ်လ့ ဒီးသရၣ်န့ၣ်မံၤဝဲလၢကၠီကၠီထိနီၤ, ဒီပျဲၢ်ဒီသရၣ်ခံဂၤန့ၣ်နီၤ မ့ၢ်မၤဝဲယၤလဲၣ်တဲယၤတဘၣ်ဘၣ်နီၤ. ဒီးပယီၤပၢၤကီၢ်ခိၣ်ခံဂၤမ့ၢ်ပှၤခံဂၤလၢမၤနၢမၤနးကမျၢၢ်ဒိၣ်မး, ဒီးမၢဆူၣ်မၢစိးကမျၢၢ်ဖဲန့ၣ်, မၤထီဒါကမျၢၢ်တၢ်ခွဲးတၢ်ယာ်, ဒီးမ့ၢ်ပှၤလၢအဝဲသ့ၣ်ဆီၣ်တံၢ်မၤနၢၤကမျၢၢ်ဖဲ သုးက့တၢဟီၣ်ကဝီၤဖဲဖဲန့ၣ် လၢဘံလ့ဝ့ၢ်ဖဲဖဲန့ၣ် ဒီးသ့ၣ်ညါဘၣ်တၢ်ဂ့ၢ်န့ၣ် ဟဲကဲထီၣ်သးဒ်အံၤနီၤ, တနံၤဖဲန့ၣ် အသီ 20 အနံၤန့ၣ် ဟါလၢခီ ကဘၣ်ဝဲမုၢ်ဃ့ၢ်လီၤဝဲဒၣ် 4 နၣ်ရံၣ်ဒီးဖဲန့ၣ်အဆၢကတီၢ်န့ၣ်နီၤ, အဝဲဒၣ် ပယီၤသုးခိၣ်ကၠီကၠီထိအံၤန့ၣ် အကျိဖုၣ်အိၣ်ဝဲခံခိၣ်လၢအကါပူၤန့ၣ်, ဒီးပယီၤသုးခိၣ်လၢအမ့ၢ်ဝဲပယီၤပၢၤကီၢ် အဝဲအခိၣ်တဂၤအံၤနီၤ မ့ၢ်ကၠီကၠီထိန့ၣ် အကျိဖုၣ်ဝဲန့ၣ်အိၣ်ခံခိၣ်, ဒီးအကျိဖုၣ်ခံခိၣ်အံၤန့ၣ် အဝဲမၢဝဲဒၣ်အပျဲၢ်လၢအမံၤဝဲ သုးရ့ၣ်လ့တဂၤန့ၣ် လဲၤကၠီၤထီၣ်ဝဲကျိ အဝဲကဲဒၣ်ဒုရဲမှူးနီၤ, အကဲဒၣ်ပၢၤကီၢ်ခိၣ်ခံဂၤတဂၤ, မၢလၢဟံးထီၣ်ကျိလၢကက့ၤထီၣ်ကၠီၤဝဲလၢအဟံၣ်ပူၤအဆၢကတီၢ်ခါန့ၣ်နီၤ, ဒီးအဝဲကစၢ်ဒုးစံၣ်လီၤဆိလၢကါပူၤ ဒီးတဲအပျဲၢ်န့ၣ် လဲၤဟံးန့ၢ်သးကျိခံခိၣ်န့ၣ် တဲဝဲဒၣ် က့ၤပာ်အီၤလၢကါပူၤဒ်န့ၣ်, ဖဲန့ၣ်အဆၢကတီၢ်န့ၣ် အပျဲၢ်ဂၤန့ၣ် လဲၤထုးထီၣ်ဝဲကျိဖုၣ်ခံခိၣ်အံၤ, ကျိဖုၣ်န့ၣ်မ့ၢ်ဝဲဒၣ်ကျိဖုၣ်တရံး, ဒီး အဝဲဒၣ်ကျိဖုၣ်တရံးခံခိၣ်န့ၣ် လဲၤထုးထီၣ်ဝဲဒီးအပျဲၢ်တဂၤန့ၣ် ကၠီၤထီၣ်ဝဲဒၣ်တၢ်လီၤတဲာ်တခိၣ် အတၢ်လီၤတဲာ်ဝဲကါမဲာ်ညါဒီး အဝဲကျိဖုၣ်န့ၣ်လိာ်နီၤ, ကျိဖုၣ်န့ၣ် အဝဲကျိဖုၣ်န့ၣ် လဲၤလိာ်ယဲလၢတယၤတဘၣ်ဘၣ်, လိာ်လီၤဒ်န့ၣ် ဘၣ်ဝဲဒၣ်အပျဲၢ်ဝဲဒၣ် သုးရ့ၣ်လ့တဂၤန့ၣ်နီၤ, အပျဲၢ်ဒုဗိုလ်မှူးဂၤန့ၣ် ဘၣ်ဝဲဒၣ်တတီၢ်ခီၣ်ကံၣ်ဒုၣ်ဒီးဖျိထီၣ်လၢဝၢ်ဒီး ကျိချံန့ၣ် လဲၤဘၣ်ဝဲဒၣ်တတီၢ်ဝဲဒၣ်ကၠီကၠီထိခိၣ်သၣ်ဃံလိၤလိၤလီၤ. ဒီးကျိဖုၣ်န့ၣ် ပိၢ်ဒီးဘၣ်ဝဲကၠီကၠီထိခိၣ်သၣ်ဃံဖဲန့ၣ်ဒီး ကၠီကၠီထိန့ၣ်နီၤ, တဘျီဃီန့ၣ် အဝဲဘၣ်တၢ်ဆှၢအီၤလၢ ဝ့ၢ်တကူၣ်တၢ်ဆါဟံၣ် သနာ်က့န့ၣ် တၢ်ဆှၢအီၤတုၤ, တၢ်ဆှၢအီၤတုၤန့ၣ် ပသ့ၣ်ညါဘၣ်ဝဲလၢ 21 သီတဲဝဲဒၣ်နီၤ, လၢန့ၣ်တပၤလၢကဘၣ်မ့ၢ် 21 သီဂီၤခီန့ၣ်နီၤ, ဖဲဂီၤခီ 2 နၣ်ရံၣ်မံးနံး 20 ဝဲန့ၣ် အသံဝဲဒၣ်တဘျီဃီန့ၣ်လီၤနီၤ, ခီဖျိလၢကျိဖုၣ်န့ၢ်ဝဲအခိၣ်သၣ်ဃံနီၤ. ဒီးဒ်ဖဲဝဲသံဝံၤအလီၢ်ခံဒီးပှၤသ့ၣ်ညါဘၣ်ဝဲဒၣ်လၢ အဟံၣ်ဖိဃီဖိသ့ၣ်တဖၣ်နီၤ ဘိးဘၣ်ရၤလီၤဝဲဒၣ်လၢ 23 သီအနံၤန့ၣ်နီၤ တၢ်ကခူၣ်လီၤဝဲဒၣ် အဝဲဒၣ်ပယီၤသုး အဝဲပၢၤကီၢ်ခိၣ်တဂၤအံၤလီၤ. ဒီးကွဲမုာ်ဝဲစ့ၢ်ကီးဒီးကမျၢၢ်သ့ၣ်တဖၣ်လၢကလဲၤဝဲဒၣ် လၢ တၢ်မၤဘူၣ်ထီၣ်က့ၤဝဲဒၣ် အဝဲပယီၤပၢၤကီၢ်ကၠီကၠီထိတၢ်သံတဘျီညါအံၤ ဒီးအဖိခွါစ့ၢ်ကီးဟးကွဲမုာ်ဝဲညီဒီဒူၣ်ဒီးဟးဘိးဘၣ်ရၤလီၤဝဲန့ၣ်လီၤ. ဘၣ်ဆၣ်သနာ်က့ဟီၣ်ကဝီၤ ပှၤအိၣ်ဖဲဟီၣ်ကဝီၤသ့ၣ်တဖၣ်န့ၣ် သ့ၣ်ညါထွဲဝဲဒၣ်လၢတၢ်ဂ့ၢ်ဝဲအံၤန့ၣ် ပသ့ၣ်ညါဘၣ်တက့ၢ်တၢ်မ့ၢ်ဒီးကညီဖိလီၤနီၤ. ဘၣ်ဘံလ့ဟီၣ်ကဝီၤဖဲန့ၣ် တဲဝဲဒၣ်လၢ ပှၤအိၣ်ဝဲဒၣ်ကလုာ်ဒူၣ်ဒီဒူၣ် တမ့ၢ်ထဲကညီဖိတကလုာ်ဘၣ်နီၤ. ဒီးပှၤတဲဝဲဒၣ်လၢအဝဲဒၣ်ကဘၣ်မ့ၢ်ဝဲဒၣ်အတၢ်ဘူၣ်ဒီးကစၢ် ခီဖျိလၢအမၤတၢ်တတီတလိၤဘၣ် ပှၤတဲထွဲဝဲဒ်န့ၣ်, ခီဖျိလၢမၤတၢ်တတီတလိၤလီၤ မၤတၢ်တဘၢတဘျၢ တဆှီလၢပှၤဂၤဖီခိၣ်ဘၣ်အဃိန့ၣ် ကမ့ၢ်ဝဲဒၣ်အတၢ်ဟဲဝံဒီးကစၢ်ဒီးအကျိဖုၣ်ဝဲန့ၣ် ဒီးအဝဲဒၣ်က့ၤဘၣ်က့ၤအကစၢ်န့ၣ်လီၤ. ဘၣ်မနုၤအဃိန့ၣ် ပှၤသ့ၣ်ညါဝဲဒၣ်စးထီၣ်မးလၢကီၢ်ပယီၤတၢ်ပျုထီၣ်ဝံၤအလီၢ်ခံန့ၣ်နီၤ အဝဲဟးလူၤတြီဆၢကမျၢၢ်ဒီးအကျိဖုၣ်တခိၣ်န့ၣ် ဟးခးအဝဲညီမးမးလီၤ. ဟးခးဖျါဝဲညီကဒံဒၣ် ဘၣ်တလ့ၤတပျၢ်ဝဲစု ဘၣ်တလ့ၤတပျၢ်ဝဲခီၣ် ဟးမၤပျုၤဝဲဖုးဝဲညီ ဒီးတနံၤညါဖဲအသီ 20 အနံၤန့ၣ် ပသ့ၣ်ညါဘၣ်ဝဲဒၣ်လၢအဝဲဒၣ်အသီ 20 အနံၤန့ၣ်နီၤ အဝဲ ကျိဖုၣ်တခိၣ်အံၤလီၤတဲာ်ဒီးတၢ်လိာ်ဒီးလိာ်တၢ်ဖးသံန့ၣ်လီၤတဲာ်ဒီး မ့ၢ်ဘၣ်တဘၣ်ဝဲလၢ ပတဲဒိ အခိၣ်သၣ်ဃံခံဂၤလၢာ်ဒီး ကကိညါကဲနီၤ တၢ်ဘၣ်ဝဲကံၣ်ဒုၣ်ဒီးဖျိထီၣ်လၢဝၢ်ဒီး အဝဲဒၣ် ညံၣ်ဒၣ်ဝဲလၢအဝဲဒၣ် ယဲမူကၠံနီၤ လၢမ့ၢ်ကၠီကၠီထိခိၣ်သၣ်ဃံလိၤလိၤန့ၣ် ကၠီကၠီထိရ့လီၤဖဲန့ၣ်လီၤနီၤ. အဃိသတးဒီးဒ်လဲၣ်ဒ်လဲၣ်ဂ့ၤ အဝဲဒၣ်မ့ၢ်ဝဲဒၣ် တၢ်တခါလၢတလၢာ်ဂံၢ်လၢာ်ဘါဘၣ်လၢ တၢ်အၢတၢ်သီနၢ်ရၤကစၢ်ကိးက့ၤလၢအစုလၢအချ့န့ၣ် မ့ၢ်တၢ်လၢအဂ့ၤတခါလီၤနီၤ. ဒ်လဲၣ်ဒ်လဲၣ်အီၤဒ်န့ၣ် ဒီပုၢ်ဒီဝဲၢ် တၢ်ကစီၣ်အဂုၤအဂၤဒ်တအိၣ်ဘၣ်. သနာ်က့ဒီး အဝဲယဖးဝဲဒၣ်လၢတၢ်ကစီၣ်ဝဲဖီခိၣ်တၢ်ကစီၣ်ကွဲးလီၤသးဒီး ယဖးကယီကယီနီၤ. တမ့ၢ်လၢပယီၤကျိာ်ဒီး ယတနၢ်ပၢၢ်ဘျီဘျီစ့ၢ်ကီးဘၣ် သနာ်ဖဲယနၢ်ပၢၢ်ဒီး သ့ၣ်ညါထွဲတၢ်ဂ့ၢ်ဝဲဒ်အံၤအဃိသတးဒီး ယတဲထွဲဘၣ်ဒ်သိးဒီပုၢ်ဒီဝဲၢ်သ့ၣ်တဖၣ် ဒီးအဝဲတဟါတဘျီဖဲတၢ်လၢပကြၢးဒုးသ့ၣ်ညါဘၣ်ဃးဝဲလၢ ဒုၣ်ဒါတပၤတၢ်ဟူးတၢ်ဂဲၤ အတၢ်လီၤတူာ်လီၤကာ်အိၣ်ဒ်လဲၣ်န့ၣ် ဘိးဘၣ်ရၤလီၤန့ၢ်ဝဲဒၣ် ယဒီပုၢ်ဝဲၢ်လၢကနၣ်ဝဲဒၣ်ယ channel follow ယၤသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် တၢ်ဂ့ၢ်ဒုးမ့ၢ်ဒၣ်တၢ်န့ၣ်လီၤ. တၢ်အဂၤဒုးတမ့ၢ်နီတမံၤဘၣ်. လၢကျိဖုၣ်ချံတဖျၢၣ်အဃိန့ၣ်နီၤ ပယီၤအဝဲပယီၤယဲၢ်အခိၣ်ခံဂၤနီၤ ပယီၤသုးဒီးပယီၤပလံၤန့ၣ် တမ့ၢ်တၢ်နီတမံၤဘၣ်, မ့ၢ်ဒၣ်တၢ်ဒ်သိးသိးတလီၤဆီဘၣ်နီၤ. ပယီၤသုးန့ၣ် ကၤထီၣ်ပလံၤဆ့ကၤ, ကၤထီၣ်ပလံၤဆ့ကၤ ကဲထီၣ်ပလံၤ, ဃဲလီၤပလံၤဆ့ကၤ ကဲထီၣ်ပယီၤသုး, ဃဲလီၤပယီၤသုးဆ့ကၤ ကဲထီၣ်ပယီၤပဒိၣ်အိၣ်တၢ်န့ၣ်လီၤ. တၢ်ပဒုၣ်ဒါတပၤန့ၣ် အတၢ်ဟူးတၢ်ဂဲၤတၢ်လီၤဆီတအိၣ်နီတမံၤ မ့ၢ်ဒၣ်တၢ်တမံၤဃီလီၤ. အသံအီၤဒီးဂ့ၤလီၤနီၤ. ဒ်လဲၣ်ဂ့ၤ မ့ၢ်ဒၣ်တၢ်ဘျၢဘုဘၣ်ဖုၣ်တခါဖးဒိၣ်ညါ ညီညီကဒၣ်လီၤနီၤ. အဝဲဒၣ်ခီဖျိလၢအမၢအပျဲၢ်လီၤဟံးကျိလၢကါပူၤနီၤ, လီၤဟံးကျိလၢကါပူၤ အပျဲၢ်တဂၤတကနၤအံၤနီၤ ဖီၣ်ထီၣ်ကျိဒီးလီၤတဲာ်တခိၣ် ကျိဖုၣ်လီၤတဲာ်တခိၣ်ဒီးလိာ်ဒ်အီၤဘၣ်ဝဲအပျဲၢ်ဂၤန့ၣ် ကံဒုၣ်ဖျိလၢဝၢ် ဖျိလၢဝၢ်ဒီးအပျဲၢ်ဂၤန့ၣ် တမ့ၢ်လၢပျဲၢ်ဖိသၣ်အံၤဘၣ် ဒူယဲၢ်မူညါ ကဲဒၣ်ယဲၢ်ခိၣ်ခံဂၤတဂၤမး ကၠီကၠီထိဝံၤဒီးအီၣ်ယဲန့ၣ်မး မံၤလၢသူရ့ၣ်လ့န့ၣ် ဒီးတၢ်န့ၢ်ဒီးဝဲ အဝဲဒၣ်သူရ့ၣ်လ့ကံဒုၣ်ဖျိန့ၢ်ဒီးဝဲကၠီကၠီထိခိၣ်သၣ်ဃံဝဲဒၣ်ဘျၢယုၢ်ကလၤဒ် အဃိသတးန့ၣ် ဒ်လဲၣ်ဒ်လဲၣ်ဂ့ၤ တၢ်ကစီၣ်ဒုးအိၣ်ဒၣ်ထဲလီၤ ဒီပုၢ်ဒီဝဲၢ်. အဃိသတးန့ၣ် အဝဲဒၣ်တနံၤညါအံၤ ကပာ်ဖျါန့ၢ်သုထဲအံၤလီၤ. အဃိန့ၣ် ကီၢ်ကီၢ်ဆၣ်တနွံညါအံၤ တၢ်ဆၢကတီၢ်မ့ၢ်ကအိၣ်ဒီးယၤ တမံၤမံၤဒီး ယကဂဲၤလိဝဲဒၣ်ဘၣ်ဃး တကဂဲၤဒိဝဲဒၣ်တၢ်ဂီၤမူကအိၣ်ဝဲတဘျုးခါညါ. အဃိသတးန့ၣ် ဒီပုၢ်ဒီဝဲၢ်သ့ၣ်နီၤ အဝဲအိၣ်ဆူၣ်ချ့ကိးဂၤဒဲးနီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်အီၤ တစူၢ်တၢ်လၢ်လၢ်မ့ၢ်ဂ့ၤ ကလဲၤတၢ်ဒီးသုလၢသုတၢ်အိၣ်မူပူၤ တၢ်ဖံးတၢ်မၤအပူၤ လၢသုတၢ်လဲၤတၢ်က့ၤပူၤထီဘိကစၢၢ်ပူၤစၢၢ်ပျဲၤသုလၢ သုတၢ်ကီတၢ်ခဲအပူၤန့ၣ် မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်ချ့ကိးဂၤဒဲး.